Okay, okay, okay. ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်, တဟါညါအံၤ ဖဲထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. ဒီးတနံၤညါအံၤစ့ၢ်ကီး နအဲၣ်ဒိးတဲပၠးဒီပုၢ်ဒီဝဲၢ်မ့ၢ်နီၤ, လၢယ Facebook အ page ဒီးယၤပာ်လီၤတၢ်လီၢ်နံၤအိၣ်တဘျုးခါညါ, သနာ်က့န့ၣ် ဆိကမိၣ်ဆိကမးနီတမံၤတဂ့ၤနီၤ, တၢ်လၢရ့ဒိၣ်ကတၢၢ်န့ၣ် မ့ၢ်ဒၣ်တၢ်ဃူတၢ်ဖိးတၢ်အဲၣ်တၢ်ကွံလီၤနီၤ. ပှၤကလုာ်ကညီဖိတကလုာ်အံၤ တၢ်သ့ၣ်တဖၣ်အံၤလၢပကျိၤပကျါအံၤနီၤ, ပတအဲၣ်ဒိးဆၢနၢ်ဟူလၢၤဘၣ်. ပဆၢလၢတၢ်ခဲလၢာ်ကလဲၤသးလၢဘၣ်ပျီဘၣ်ဒါနီၤ, သနာ်က့ဒီးတၢ်ခဲလၢာ်န့ၣ် ယဆိကမိၣ်ပှၤတဂၤတဂၤ တၢ်ထံၣ်ဒုးကထံၣ်ဝဲလၢအဂ့ၤလီၤ. သနာ်က့ တၢ်ပိာ်ထွဲတၢ်ပိာ်ထွဲန့ၣ်နီၤ, ဒီးထံဒီးနၢ်စ့ၢ်ကီးလၢဒီပုၢ်ဒီဝဲၢ်လၢ ဟူးဂဲၤလၢတၢ်မဲာ်ညါသ့ၣ်တဖၣ်မ့ၢ်နီၤ, အသ့ၣ်ဘၣ်ခီလဲကွၢ်ဆၢၣ်မဲာ်ဒီးသးသမူသ့ၣ်တဖၣ်န့ၣ် လၢကဘၣ်လဲၤဝဲလၢတၢ်ဖှီၣ်တၢ်နးအကျဲန့ၣ် လၢပပှၤကလုာ်ကသဘျ့ဘၣ်အဂီၢ် အဃိသတးဒီး ပဝဲဒၣ်လၢပအိၣ်လီၤတဲာ်တ့ၢ်လၢတၢ်လီၢ်ခံ မၤတၢ်လၢ social media မ့ၢ်ဂ့ၤ, မၤတၢ်လၢတၢ်ပဲာ်ထံနီၤဖးမ့ၢ်ဂ့ၤ, ဒီးပဂုာ်ကျဲးစၢးလၢအဂ့ၤကတၢၢ်, အဝဲန့ၣ်မ့ၢ်တၢ်ဆၢမုၢ်လၢ်နီၤ. ယဲဒၣ်ဒီး ယတအဲၣ်တဒူၣ်ဆၢဒူၣ်ဖှီၣ်ညီနီတဂၤဘၣ်, ယအဲၣ်ဝဲညီကိးဂၤဒဲးလီၤ. သနာ်က့ လၢယတၢ်စံးတၢ်ကတိၤဖီခိၣ်တဘျီဘျီန့ၣ်အံၤန့ၣ် ယထံၣ်နီၤ ဒီပုၢ်ဒီဝဲၢ်တနီၤနီၤန့ၣ် တဘၣ်နၢ်ဘၣ်ဒီး အဝဲကွဲး comment ဒီးဆိၣ်ဒီးထုအိၣ်ယဲ, သနာ်က့တၢ်သ့ၣ်တဖၣ်န့ၣ် ယတပာ်လၢခိၣ်နူာ်ပူၤဘၣ်မ့ၢ်နီၤ, တၢ်ဝဲန့ၣ်ပှၤတၢ်တူၢ်ဘၣ်လီၤမ့ၢ်နီၤ, တဂၤတဂၤအဃိန့ၣ် ပပျဲပူၤသ့ခဲလၢာ်လီၤနီၤ. အဃိသတးန့ၣ် ပကလဲၤဆူတၢ်ကစီၣ်ဒီပုၢ်ဒီဝဲၢ်မ့ၢ်နီၤ, အဃိသတးဒီး ပကလဲၤဝဲလၢတၢ်ကစီၣ်တနံၤညါအံၤန့ၣ် ပအဲၣ်ဒိးတဲဆိဒီပုၢ်ဒီဝဲၢ်ဘၣ်ဃးဝဲဒၣ်လၢ ထံလီၢ်ကီၢ်ပူၤလၢပကညီကီၢ်တပၤတၢ်အိၣ်သးဒီး တၢ်ကစီၣ်အိၣ်ဒီဒူၣ်ညါ, ဘၣ်ဆၣ်သနာ်က့န့ၣ် တၢ်ကစီၣ်သ့ၣ်တဖၣ်န့ၣ် ခဲန့ၣ် ပပာ်ဖျါတသ့ဒံးဘၣ်မ့ၢ်နီၤ, ခီဖျိသတးလၢပတဒိးန့ၢ်ဘၣ်တၢ်ခွဲးတၢ်ယာ်လၢ ခိၣ်လၢနၢ်ဒံးဘၣ်အဃိန့ၣ် တၢ်ကဲထီၣ်သးအိၣ်တဘျုးပတီၢ်ညါမ့ၢ်နီၤ, ယဆိကမိၣ်န့ၣ်ပှၤတနီၤနီၤကသ့ၣ်ညါထွဲကအိၣ်, ဒီးဒီပုၢ်ဒီဝဲၢ်တနီၤဒုးသ့ၣ်ညါထွဲယၤအိၣ်မ့ၢ်နီၤ, သနာ်က့န့ၣ် ယတတဲဃူနီတစဲးဒံးဘၣ်နီၤ, ဒီးတၢ်ဂ့ၢ်သ့ၣ်တဖၣ်အံၤ အဝဲတအါသီလၢၤဘၣ်န့ၣ် ကဖျါထီၣ်ဝဲမ့ၢ်နီၤ, ဒီးအဝဲတၢ်ကဲထီၣ်သးလၢဘၣ်ဃးတၢ်ဒုးတၢ်ယၤလၢဟီၣ်ကဝီၤဖဲလဲၣ်ဖဲလဲၣ်န့ၣ် ခဲန့ၣ် ယတတဲသုဒံးဘၣ်နီၤ, အဝဲဘၣ်မနုၤဃိလဲၣ်န့ၣ် အဝဲသ့ၣ်သ့ၣ်ထီထါဒုးအိၣ်လၢာ်လံမ့ၢ်နီၤ, သနာ်က့န့ၣ် ခီဖျိလၢတၢ်ဖံးတၢ်မၤအိၣ်ဒံး, အဝဲပပှၤကလုာ်ကဘၣ်မၤတၢ်အိၣ်ဒံးအဃိသတးဒီး အဝဲသုးမုၢ်သံၣ်ဘိသ့ၣ်တဖၣ်ဘၣ်ဟူးဘၣ်ဂဲၤအိၣ်ဒံးအဃိဒီး ပတတဲလၢအဂ့ၢ်အကျိၤဒံးဘၣ်. အဃိသတးန့ၣ် ပအိၣ်ကတီၤဆိဘၣ်စၢၤမ့ၢ်နီၤ, အဃိသတးတၢ်ကဲထီၣ်သးန့ၣ် အဝဲ တဲထဲန့ၣ် ဒီပုၢ်ဒီဝဲၢ်ကနၢ်ပၢၢ်လီၤနီၤ. အဃိသတးန့ၣ် တၢ်လၢကဲထီၣ်သးခဲခဲန့ၣ် လၢယကပာ်ဖျါဒီပုၢ်ဒီဝဲၢ်တဟါညါအံၤန့ၣ် မ့ၢ်ဝဲဒၣ်တၢ်ဂ့ၢ်လၢကဲထီၣ်သးလၢကဆ့ကီၢ်စဲၣ် ဒီးကညီကီၢ်ကီၢ်သူလ့ၤတၢ်ပၢဟီၣ်ကဝီၤတနီၤ တၢ်ဂ့ၢ်တၢ်ကျိၤနီၤ, ဘၣ်ထွဲဘၣ်ဃးဝဲဒၣ်လၢမီၤစိရိၤအတၢ်ဟဲတ့ၢ်လီၤမ့ၣ်ပိၢ်တၢ်ဂ့ၢ်တၢ်ကျိၤပိာ်ထွဲလၢအလဲၤသးသ့ၣ်တဖၣ်န့ၣ်လီၤ. ဘၣ်ဃးဒီးတၢ်ဂ့ၢ်ဝဲအံၤန့ၣ် ဃူဒီးသးလီၤဝဲလၢဟီၣ်ခိၣ်ဒီဖျၢၣ်လံနီၤ, လၢကဆ့တၢ်ဂ့ၢ်အံၤန့ၣ် ဒီးပမ့ၢ်က့ၤကွၢ်န့ၣ် အဝဲဒၣ်တၢ်ဂ့ၢ်တၢ်ကျိၤတၢ်တခါ အဝဲသ့ၣ်အီၤစ့ၢ်ကီးမ့ၢ်ဝဲကလုာ်ဒူၣ်ဖိတဒူၣ်လၢပၢၢ်ဆၢတၢ်စ့ၢ်ကီး, အဝဲသ့ၣ်စ့ၢ်ကီးလိၣ်ဘၣ်ဝဲဒၣ်အနီၢ်ကစၢ်တၢ်ပၢလီၤသး ဂုာ်ကျဲးစၢးဝဲထံဂံၢ်ထံးဘါဝဲလၢသ့ၣ်တဖၣ်စ့ၢ်ကီးဒီးတၢ်မၤအသးဒီးအဝဲသ့ၣ်ဒ်လဲၣ် တၢ်သ့ၣ်တဖၣ်အံၤန့ၣ်နီၤ ကဲထီၣ်ဝဲဒၣ်တၢ်လၢ ပပှၤကလုာ်ကညီဖိသ့ၣ်တဖၣ် ကြၢးပလီၢ်သး ကြၢးတြီဆၢသးနီၤ, သုတမ့ၢ်တၢ်အဝဲကဒီးတၢ်မၤလိလၢပဂီၢ်စ့ၢ်ကီးအိၣ်ဝဲဒၣ်န့ၣ်လီၤ. အဃိသတးတၢ်ဂ့ၢ်တၢ်ကျိၤန့ၣ် ပကတဲဝဲဒၣ်ဒ်လဲၣ်နီၤ, တၢ်ကဲထီၣ်သးတနံၤညါလၢကဆ့ကီၢ်စဲၣ်န့ၣ်နီၤ တၢ်သံတၢ်ပှၢ်န့ၣ် အိၣ်တုၤဒၣ်လဲာ်လၢ100မ့ၢ်နီၤ. အဃိသတးဒီးလၢပူၤန့ၣ် ပထံၣ်ဝဲတၢ်ကစီၣ်န့ၣ်ပာ်လီၤဝဲန့ၣ် လၢစးစးခဲန့ၣ်နီၤ ယဆိကမိၣ်န့ၣ် ခဲခဲ ယဆိကမိၣ်မ့ၢ်ဘၣ်နီၤ ခဲပထံၣ်ဝဲဒၣ်လၢဖဲသ့ၣ်တဖၣ်တၢ်ကွဲးလၢပှဲၤဒီး ပမ့ၢ်ကွၢ်ဝဲဒၣ်လၢ အ့ၣ်ယဝဲဒၣ်အတၢ်ကွဲးန့ၣ်လၢပှဲၤဝဲ ဒီးပမ့ၢ်ကွၢ်ဝဲဒၣ်လၢ အဝဲဒၣ် အဝဲ Saturday News စ့ၢ်ကီးကွဲးလီၤဝဲဒၣ်လၢပှဲၤဝဲ ဒီးအဝဲဒၣ်လၢ ခေတ်သစ် စ့ၢ်ကီးကွဲးလီၤဝဲဒၣ်လၢပှဲၤဒီးလံမ့ၢ်နီၤ. သနာ်က့န့ၣ် ပကလဲၤဝဲလၢအဂ့ၢ်အကျိၤန့ၣ်နီၤ. October 24 သီ 2022 အနံၣ်နီၤ ပကတဲလၢအဝဲကညီကီၢ်တပၤခီလၢ 25 သီလံမ့ၢ်နီၤ. အဝဲတၢ်ကွဲးခိၣ်တီန့ၣ်ဒ်အံၤနီၤ ကဆ့ကီၢ်စဲၣ် ဖးကၤကီၢ် ဖးကၤဟီၣ်ကဝီၤပူၤနီၤ ဒီးသုကထံၣ်ဘၣ်တၢ်ဂီၤမူမ့ၢ်နီၤ ဒီပုၢ်ဒီဝဲၢ်တနီၤနီၤန့ၣ် လၢဖးကၤန့ၣ် ပှၤလဲၤခူၣ်လၢခူၣ်လ့ ပှၤလဲၤဒီဒူၣ်ဒံးအဘၢၣ်ဘျီန့ၣ် အဝဲကါဟဲလူလီၤလၢ်လီၤ ပှၤခူၣ်လၢ်လီၤ ပှၤလဲၤစံၣ်လူဖံးလဲၤမၤတၢ် ပှၤလဲၤလူၤဂ့ၤဝဲဒၣ်လဲၤကွၢ်လၢာ်တၢ်တီၤန့ၣ် ကိးဒၣ်ဖးကၤလၢကဆ့ကီၢ်မ့ၢ်နီၤ. တၢ်ကဲထီၣ်သးဖဲန့ၣ် ဒီးကဆ့ကီၢ်လၢအဘူးဒီးတရူးကီၢ်ဆၢစ့ၢ်ကီးမ့ၢ်နီၤ. ဒီးကဆ့တၢ်သဘျ့သုးမုၢ်ဒိၣ် sorry ကဆ့တၢ်သဘျ့သုးမုၢ်ဒိၣ် KIA ဒီးကဆ့တၢ်ကရၢကရိ KIO နီၤ အဝဲသ့ၣ်မၤဝဲဒၣ်ဘူၣ်ပှဲၤဒီးတၢ်သူၣ်ဝံၣ်သးဆၢအဆၢကတီၢ် တဲဝဲဒၣ် မီၤစိရိၤသုးဟဲတၢၤလီၤမ့ၣ်ပိၢ်ဒီး တဲဝဲဒၣ် ပှၤဘၣ်ဒိသံအိၣ်ဝဲဒၣ်လၢအကယၤဃၣ်ဃၣ်န့ၣ်လီၤ. တၢ်ဂ့ၢ်တၢ်ကျိၤတၢ်ပိာ်ထွဲနီၤ ဒီးသုကထံၣ်ဝဲလၢတၢ်ဂီၤပူၤတနီၤတဖျါလံ ဒီး video clip တနီၤပှၤပာ်လီၤဝဲအိၣ်လံ ဒီးပှၤရဲၣ်လီၤဝဲပှၤသံသ့ၣ်တဖၣ်န့ၣ်အိၣ်ဝဲဒၣ်န့ၣ်လီၤ. ဒီးတၢ်ဂ့ၢ်န့ၣ်က့ၤစဲးကဲထီၣ်သးဒ်လဲၣ် တဲဝဲဒၣ် ဖးကၤဝ့ၢ်နီၤ ဒီးဝဲကိးဝဲဒၣ်လၢ ကၣ်စံသဝီအကပၤ တၢ်လီၢ်လၢအစီၤစုၤယံၤဝဲဒီး ကၣ်စံသဝီအံၤအိၣ်ဝဲဒၣ် 2 မံလး တၢ်လီၢ်ဖဲဖဲန့ၣ်န့ၣ် အဝဲအိၣ်ဝဲဒၣ်ဒီးမီၤစိရိၤအသုးသုးတးတတီၤ ဒီးပကတဲယလဲၣ် ဖဲလၢသဝီ ကၣ်စံသဝီဘၢၣ်စၢၤဒီးတၢ်မၤဝဲဒၣ်ဘူၣ်ပှဲၤအလီၢ်န့ၣ် ဖဲန့ၣ် မီၤစိရိၤဆီလီၤစ့ၢ်ကီးဝဲဒၣ်အသုးကလၢၤဖဲဖဲန့ၣ် အဂ့ၤအိၣ်ဝဲခံဖျၢၣ်ဖဲန့ၣ် တချုးလၢနကလဲၤဝဲဒၣ်လၢတၢ်လီၢ်ဝဲဒံးဘၣ်အဆၢကတီၢ်န့ၣ် ဘၣ်လဲၤခီဖျိဝဲဒၣ်မီၤစိရိၤအသုးန့ၣ် အဝဲဖဲန့ၣ်က့ၤခံဖျၢၣ်ဒံး ဒီးဖဲန့ၣ် တၢ်လီၢ်ဖဲန့ၣ်အဆၢကတီၢ် ဒီးသ့ၣ်ညါဝဲဒၣ်ဖဲ လါအီးကထိဘၢၣ် 25 သီ 2022 အနံၣ်န့ၣ် မ့ၢ်ဝဲဒၣ် အဝဲဒၣ် KIO ကဆ့ၣ်တၢ်ပၢလီၤသးမုၢ်နံၤ ပှဲၤထီၣ်ဝဲဒၣ် 62 ဝီတဝီန့ၣ်လီၤ. အခီပညီန့ၣ် အဝဲ 25 သီခဲကၢၤန့ၣ်နီၤ ကတုၤအီၤဝဲဒၣ်လၢ အဝဲဒၣ် ခဲမုၢ်ဆ့ၣ်သ့နီၤ လၢပအိၣ်န့ၣ် လၢကညီကီၢ်လံခီလီၤလံ န့ၣ်ကမ့ၢ်ဝဲဒၣ်ကဆ့ၣ်အဝဲဒၣ်အတၢ်သဘျ့မုၢ်နံၤ လၢသ့ၣ်နီၣ်ကစၢ်တၢ်ပၢလီၤသး လၢပှဲၤထီၣ် 62 ဝီတဝီနီၤ လၢပတဲအသုးမုၢ်ဒိၣ်မုၢ်နံၤသ့ၣ်မ့ၢ်ဂ့ၤ ကဆ့ၣ်မုၢ်နံၤမ့ၢ်ဂ့ၤ ဒီးအသူၣ်ထီၣ်ဝဲအကီၢ်စဲၣ်မ့ၢ်ဂ့ၤနီၤ တၢ်လီၢ်တၢ်ကျဲဖဲန့ၣ် ဒီးအဝဲပှဲၤထီၣ်ဝဲဒၣ်တၢ်ကရၢကရိန့ၣ်မ့ၢ်နီၤ ပှဲၤထီၣ်ဝဲဒၣ် 62 ဝီတဝီန့ၣ် အသ့ၣ်ကမၤဝဲမိၢ်သးဖှံ ဒီးကမၤလၤကပီၤဝဲအဆၢကတီၢ်န့ၣ်နီၤ အဝဲဒၣ်ဖဲဖဲန့ၣ်အဆၢကတီၢ်အခါန့ၣ် တဲဝဲဒၣ် အဝဲဒၣ်ဖဲလါအီးကထိဘၢၣ် 23 သီဟါလီၤခီ 8 နၣ်ရံၣ်မံးနံး 40 သနာ်က့တၢ်ကစီၣ်တနီၤနီၤ ကွဲးဒၣ်လၢ 45 မံးနံးနီၤ ဒီး 40 တနီၤ သနာ်က့န့ၣ် အဝဲတကွၢ်လိာ်သးဒိၣ်ဒိၣ်မးမ့ၢ်နီၤ 8 နၣ်ရံၣ်မံးနံး 40 အဆၢကတီၢ်ဖဲဖဲန့ၣ်နီၤ ပှၤသဂၢၢ်ဃီၤဝဲဒၣ်နံၤသဘျ့ အဝဲအမူးအခါနီၤ တၢ်မၤဝဲတၢ်သူၣ်ဝံၣ်သးဆၢ အခီပညီဒ်သိးဝဲပကညီကီၢ်န့ၣ်သ့ၣ်လၢပှၤမၤဝဲဒၣ်တၢ်ပၢဆှၢမုၢ်နံၤ နံၣ်ထီၣ်သီဝဲမ့ၢ်ဂ့ၤ မၤထူရၤမုၢ်နံၤမ့ၢ်ဂ့ၤ တချုးလၢမုၢ်နံၤဒိၣ်မုၢ်နံၤထီဝဲန့ၣ်ကတုၤဘၣ်ဒီး အိၣ်ဒီးအဝဲနံၤသဂၢၢ်မ့ၢ်နီၤ နံၤသဂၢၢ်အဖံးမ့ၢ်နီၤ ပယီၤကိးဝဲအဖံးမ့ၢ်နီၤ အဖံးဒီးပှၤမၤဝဲဒၣ်နီၤ အဝဲနံၤသဂၢၢ်ဒီးအဝဲဒၣ်ပှၤအိၣ်ခိးဆိဝဲတသီခံသီနီၤ ဒီးတမှံၤတပျၢ်မ့ၢ်တုၤဒီးမၤလၤကပီၤဝဲဒ်န့ၣ် ဖဲန့ၣ်အဆၢကတီၢ်အခါန့ၣ်နီၤ ကိးနံၣ်ကိးနံၣ်န့ၣ် အသ့ၣ်မၤဝဲန့ၣ်ကွၢ်ဂ့ၤယံၤမ့ၢ်နီၤ ကဆ့ၣ်န့ၣ်ဒီးသုးသ့ၣ်ဂဲၤကရံၣ်မတၤပှၤမၤဝဲမ့ၢ်နီၤ ဘၣ်ဆၣ်သနာ်က့ ဖဲ 23 သီနံၤတချုးဒံးလၢ အဝဲဒၣ်နံၤလၢတၢ်ပာ်ပနီၣ်ဝဲဒၣ် မိၢ်တၢ်လၤကပီၤနံၤဘၣ်အံၤန့ၣ်နီၤ 23 သီနံၤ တဲဝဲဒၣ် အဝဲဒၣ် October 23 သီ ဟါလီၤခီ အဝဲဒၣ် 8 နၣ်ရံၣ်မံးနံး 40 အဆၢကတီၢ်န့ၣ် တဲဝဲဒၣ်နီၤ ဘၣ်ဖဲပှၤလဲၤရိဖှိၣ်ဝဲဒၣ် ပှၤလဲၤအိၣ်ဖှိၣ်ရိဖှိၣ်ဝဲဒၣ်ဖဲတၢ်သူၣ်ဝံၣ်သးဆၢအလီၢ်နီၤ 8 နၣ်ရံၣ်မံးနံး 40 န့ၣ် ဘၣ်ဖဲပှၤဟဲမုာ်ဖိလီၤဖဲန့ၣ်အခါန့ၣ်နီၤ ပှၤကမၤ concert ဒီးဖဲန့ၣ်အခါပှၤလဲၤဒီဒူၣ်နီၤ ပှၤလဲၤဝဲဒီဒူၣ်အဆၢကတီၢ်အခါန့ၣ်နီၤ ဖဲန့ၣ်န့ၣ် တဲဝဲဒၣ် မီၤစိရိၤန့ၣ် တဲဝဲဒၣ်နီၤ ဒီးတၢ်ဟဲမၤ မီၤစိရိၤအဝဲ ကဘီယူၤန့ၣ် ဟဲဝဲဒၣ်သၢဘ့ၣ်မ့ၢ်နီၤ အကဘီယူၤန့ၣ် ဟဲဝဲဒၣ်သၢဘ့ၣ် ဒီးဟဲတၢၤလီၤဝဲဒၣ်မ့ၣ်ပိၢ်ဖဲတၢ်လီၢ်ဝဲန့ၣ် ဟဲတၢၤလီၤဝဲမ့ၣ်ပိၢ်ဖဲတၢ်လီၢ်ဝဲန့ၣ် တီတီဖဲပှၤမၤဝဲဒၣ်တၢ်အဝဲမိၢ်လၢတၢ်မၤဝဲ concert အလီၢ်ဖဲဖဲန့ၣ်ဒီး တဲဝဲဒၣ် မ့ၣ်ပိၢ်န့ၣ်ခဲလၢာ်ခဲဆ့န့ၣ် ဟဲတၢၤလီၤဝဲဒၣ်သၢဖျၢၣ် ဒီးမ့ၣ်ပိၢ်လၢဟဲတၢၤလီၤဝဲဒၣ်သၢဖျၢၣ်အံၤန့ၣ်နီၤ အဝဲ pound န့ၣ် အိၣ်ဒၣ် 1000 ဘျဲၣ် 1000 ဘျဲၣ်မ့ၢ်နီၤ အဝဲ ထဲန့ၣ်ပတီၢ်ညါမ့ၢ်နီၤ အဒိၣ်န့ၢ်ဒံးတၢ်ဂံၢ်ဖိ 1000 ဘျဲၣ်န့ၣ် ဒီးအထီဒီးဆိကမိၣ်ကအိၣ်လၢ 2000 ဘျဲၣ်ညါမ့ၢ်နီၤ ဒီးအဝဲဒၣ်ဘၣ်မနုၤဃိလဲၣ် ပကထံၣ်ဒၣ်လၢ camera တၢ်လီၢ်န့ၣ် လၢသုးခိၣ်တၢ်ဘီတၢ်လီၢ်န့ၣ် တၢၤလီၤဝဲန့ၣ်ကွၢ်တဖျၢၣ်ဖျၢၣ်တပြံဘၣ် တၢ်သ့ၣ်တဖၣ်န့ၣ် တၢၤလီၤဝဲတီတီဖဲလၢဘူၣ်ပူၤအဃိဒီး တဲဝဲဒၣ်နီၤ လီၤတဲာ်ဝဲဒၣ်ဖဲန့ၣ်အဆၢကတီၢ်န့ၣ်နီၤ ဒီးတၢ်ကဲထီၣ်တၢ်သူၣ်ထီၣ်သ့ၣ်တဖၣ်ဟးဂူာ်ဟးဂီၤဝဲ stage သ့ၣ်တဖၣ်လီၤမုၢ်လီၤပှီၢ်ဒီးကါစဲးကဲးသ့ၣ်တဖၣ်လီၤကရူၢ်လီၤကရဲဝဲဖဲန့ၣ် ဒီးပသ့ၣ်ညါဘၣ်ဝဲဒၣ်လၢတၢ်ဂ့ၢ်ဝဲအံၤန့ၣ် ပှၤသံစိၣ်လၢတနံၤညါအံၤန့ၣ် ဒီးပှၤထုးဖှိၣ်ဝဲဒၣ်န့ၣ် ပှၤသံစိၣ်ပှၤရဲၣ်လီၤဝဲဒၣ်န့ၣ် ပှၤထံၣ်ဝဲဒၣ်အစိၣ် 80 နီၤ အစိၣ် 80 ဒီးမ့မ့ၢ်လၢပှၤဘၣ်ဒိလဲၣ်လဲၣ်န့ၣ် အိၣ်ဝဲဒၣ် 70 ဘျဲၣ်လံ ဘၣ်ဆၣ်သနာ်က့န့ၣ် ပှၤစိၣ်လၢပှၤလူၤဃုထၢဒံး အက့အခီတန့ၢ်ဒံးဘၣ်န့ၣ် အိၣ်ဒံးဝဲဒၣ်န့ၣ်လီၤ. ဒီးလၢတၢ်သံတၢ်ဘၣ်ဒိဘျီဝဲအံၤန့ၣ် ပၣ်ဃုာ်စ့ၢ်ကီးဝဲဒီး ပှၤသူၣ်ဝံၣ်သးဆၢတၢ်အဖိနီၤ ပှၤသူၣ်ဝံၣ်သးဆၢတၢ်မံၤဟူသၣ်ဖျါနီၤ လၢအမ့ၢ်ဝဲဒၣ် အဝဲဒၣ် အကိးဝဲဒၣ်လၢ အောင်ရဲလင်း နီၤ အောင်ရဲလင်း ဒီးအဝဲဒၣ် အဝဲကဆ့ၣ်ခွါဂဲၤဒိ လၢအမ့ၢ်ဝဲ စၤရညီ နီၤ ဒီးအဝဲသ့ၣ်သံဃုာ်ဝဲ ဒီးပှၤမၤဝဲဒၣ် သံကျံစဲးလၤအဖှဲးမ့ၢ်နီၤ လၢအဝဲဒၣ်ပကတဲလၢပှၤအဲၣ်တၢ်ဃံတၢ်လၤအဖှဲးလၢစိၤကၠီၤပှၤမံၤဒိၣ်သၣ်ဒိၣ်ဖဲန့ၣ် သံဝဲဒၣ်ခဲလၢာ်လွံၢ်ဂၤ ဒီးလၢအကျါပှၤလၢသံဝဲလၢအဝဲတဖၣ်န့ၣ် မ့ၢ်ဝဲဒၣ်ကဆ့ၣ်သုးဖိ ကဆ့ၣ် အဝဲပှၤဘၣ်မူဘၣ်ဒါ ဒီးကဆ့ၣ်ခိၣ်နၢ်နီၤ သုးခိၣ်သုးနၢ်သ့ၣ်တဖၣ် ဒီးကမျၢၢ်သ့ၣ်တဖၣ်ပၣ်ဃုာ်ဝဲဒီဒူၣ်ဒီထၢန့ၣ်လီၤ. အဝဲန့ၣ်ဟီဒ်န့ၣ် ပှၤထံၣ်ဝဲအစိၣ်န့ၣ်ဟီဒ် အိၣ်ဝဲဒၣ်အစိၣ်န့ၣ်လွံၢ် 80 လံမ့ၢ်နီၤ အလၢအက့အခီဖျိးလီၤတူာ်လီၤတဲာ်န့ၣ် အိၣ်ဒီဒူၣ်ဒံး သနာ်က့န့ၣ် ပပာ်လီၤတၢ်ဂီၤတဘူၣ်ဘၣ်နီၤ သုကထံၣ်လီၤဒီပုၢ်ဒီဝဲၢ် လီၤပျံၤလီၤဖုးဒိၣ်မးမ့ၢ်နီၤ အဃိသတးဒီးတၢ်ဂ့ၢ်ဝဲန့ၣ်အဖီခိၣ်န့ၣ် တဲဝဲဒၣ်နီၤ တၢ်ကဲထီၣ်သးဒ်အံၤဝံၤန့ၣ်နီၤ ဒီးအဝဲဒၣ်ကဆ့ၣ် အဝဲပှၤကတိၤတၢ်ပၢနီၤ နီၢ်ဘူထါန့ၣ် တဲဝဲဒၣ်ဒ်လဲၣ်မ့ၢ်နီၤ အဝဲဒၣ်လၢမဟါဂ့ၤန့ၣ် ပှၤသံကွၢ်န့ၣ် တဖီၣ်ဖိဘၣ်ဆၣ်သနာ်က့ တဲဖျါထီၣ်ဝဲလံမ့ၢ်တနံၤညါမ့ၢ်နီၤ ဘၣ်ဃးဒီးတၢ်ဂ့ၢ်ဝဲအံၤန့ၣ် တဲဝဲဒၣ်နီၤ အဝဲဒၣ်မီၤစိရိၤအပှၤန့ၣ် သ့ၣ်ညါဝဲတီတီဒီးတသ့ၣ်ညါဘၣ်တမ့ၢ်ဘၣ် တဲဝဲဒၣ် ဖဲလၢတချုးဒံးလၢတၢ်ကလဲၤဝဲဒၣ်ဆူတၢ်မၤဝဲမၤလၤကပီၤအမိၢ်လီၢ်ဘၣ်န့ၣ် အိၣ်စ့ၢ်ကီးဒီးတၢ်သမံသဘိးဒၢးဖဲန့ၣ် ပယီၤသုးက့ၤန့ၣ်အိၣ်ခံဖျၢၣ်ညါ ဘၣ်ဆၣ်သနာ်က့န့ၣ် တဲဝဲဒၣ်ပှၤသ့ၣ်တဖၣ်တလဲၤဝဲလၢမိၢ်နီတဂၤဘၣ် ဒီး ဖဲမိၢ်အကပၤန့ၣ် တယံာ်တဘူးဘၣ်န့ၣ် ပယီၤသုးတၢ်အိၣ်ဝဲစ့ၢ်ကီးတဖျၢၣ်ဖဲန့ၣ် စ့ၢ်ကီးအဃိသတးဒီးနီၤ ခီဖျိသးလၢအပူၤကွံာ်န့ၣ် တဲဝဲဒၣ်ကဆ့ၣ်စ့ၢ်ကီးလဲၤမၤဝဲဒၣ်တၢ်ပတုာ်တၢ်ခး ဒီးအဝဲသ့ၣ်စဲဘၣ်ဝဲစ့ၢ်ကီးဝဲဒၣ် အဝဲဒၣ်ဘၣ်ဃးဝဲလၢတီၢ်ထီၣ်ဝဲလံာ်တဲလၢ တၢ်ကထံၣ်လိာ်သးလၢတၢ်မုာ်တၢ်ခုၣ်အပတီၢ်မ့ၢ်နီၤ အဃိန့ၣ် အိၣ်ဝဲဒၣ်စ့ၢ်ကီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် ပနာ်န့ၢ်ဝဲဒၣ်မီၤစိရိၤတသ့လၢၤဘၣ် တဲဝဲဒၣ်မ့ၢ်နီၤ မီၤစိရိၤဒၣ်နနာ်န့ၢ်အီၤသ့လၢကျဲဝဲဒ်လဲၣ်မ့ၢ်နီၤ မ့ၢ်နလဲၤနာ်ဒီးကဲဝဲနီၢ်ပီၢ်န့ၣ်မ့ၢ်နီၤ အဃိသတးန့ၣ် အဝဲန့ၣ်မ့ၢ်တၢ်ကွၢ်လိတကးဘၣ်န့ၣ် တၢ်လၢအိၣ်ဖျါသးလၢပမဲာ်ညါမ့ၢ်နီၤ အဃိသတးဒီး အဝဲဒၣ်လၢအံၤ အဝဲဆၢကတီၢ်န့ၣ် တဲဝဲဒၣ်တၢ်ကဲထီၣ်သးဒ်အံၤဝံၤဒီး တဲဝဲဒၣ် ဖဲန့ၣ်န့ၣ်နီၤ ကဆ့အပှၤကတိၤတၢ်ပတဲဝဲဒၣ်နီၤ ခီဖျိလၢပဂဲၤဆၢထၢၣ်ဝဲသွံၣ်လၢအခုၣ်လီၤမ့ၢ်နီၤ ပတအဲၣ်ဒိးမၤလၢတၢ်စုဆူၣ်ခီၣ်တကးဘၣ် သနာ်က့န့ၣ် အဝဲသ့ၣ်သူဝဲလၢ တၢ်သွံၣ်လၢအကိၢ်လၢကလၢာ်လၢတၢ်သွံၣ်လီၤတဲာ်ညါလီၤတဲာ်စုမဲာ်ကဲၤမဲာ်ဒံးဒီး ပကဘၣ်တြီဆၢကဒါဒ်အဝဲသ့ၣ်မၤဝဲအသိးန့ၣ်လီၤန့ၣ် အဝဲဒၣ်န့ၣ် အဝဲန့ၣ်ယတဲလၢအဖုၣ်လီၤမ့ၢ်နီၤ အဝဲတဲဒၣ်တဖးထီညါသနာ်က့န့ၣ် ထဲန့ၣ် ဒုးဒီပုၢ်ဒီဝဲၢ်ကနၢ်ပၢၢ်လီၤ အဝဲန့ၣ်ကဆ့ပှၤကတိၤတၢ်ပၢန့ၣ် စံးဘၣ်ဝဲဒၣ်တၢ်ကစီၣ်သန့သ့ၣ်တဖၣ်ဒီးဘိးဘၣ်ရၤလီၤဝဲလံစ့ၢ်ကီးန့ၣ်လီၤ. အဃိသတးန့ၣ် ပပှၤကလုာ်ကညီဖိနာ်က့နီၤ ခဲခဲန့ၣ် ပထံၣ်လီၤ ကညီကီၢ်ပူၤနာ်က့သ့ၣ်န့ၣ် အဝဲတယံာ်ဝဲတဲဝဲကိၣ်ဒီးနံၣ်ထီၣ်သီမူးတၢ်သ့ၣ်တဖၣ်စ့ၢ်ကီးန့ၣ်နီၤ ပလီၢ်သူၣ်ပလီၢ်သးတသ့ဘၣ်တမ့ၢ်ဘၣ် တၢ်လၢတကဲထီၣ်သးဒံးဘၣ်န့ၣ် ပတဲဆိဘၣ်စၢၤသ့နီၤ ပယီၤဖိတဲဝဲ မဖြစ်သင့်ဘူးဆိုတာ မရှိ မဖြစ်နိုင်ဘူးဆိုတာ မရှိ မဖြစ်သင့်ဘူးပဲရှိတယ်နီၤ တၢ်လၢပယီၤန့ၣ် တၢ်ပာ်သးဒ်န့ၣ်နီၤ တၢ်တခါလၢကမၤဝဲန့ၣ် တကဲထီၣ်ဘၣ်တအိၣ်ဘၣ် တကဲထီၣ်ဒံးဘၣ်ဆၢကတီၢ်လီၤအိၣ်နီၤ အဃိသတးန့ၣ် အဝဲတၢ်လၢပကမၤ အဝဲတၢ်လၢပကညီကီၢ်စ့ၢ်ကီးန့ၣ် မ့ၢ်ကဲထီၣ်သးသ့မ့ၢ်နီၤ လၢဘူၣ်လၢပှဲၤအံၤန့ၣ် တယံာ်ဝဲန့ၣ် ပကညီနံၣ်ထီၣ်သီန့ၣ် ကတုၤထီၣ်လီၤနီၤ တလါခံလါဆူမဲာ်ညါဒီးန့ၣ် အဃိသတးဒီးနံၣ်ထီၣ်သီမူးသ့ၣ်တဖၣ်န့ၣ် ပလီၢ်သူၣ်ပလီၢ်သးမ့ၢ်နီၤ တၢ်လီၢ်အတီၤတၢ်လၢ အဝဲတၢ်တဒူၣ်အံၤန့ၣ် အဝဲတကွၢ်တိၢ်ကွၢ်မဲာ်တၢ်ဘၣ်မ့ၢ်နီၤ အလူၤမျိုးမသိ ဘာသာပြန်လီၤ မ့ၢ်ဘၣ်သးမၤန့ၣ်မၤလီၤ အဃိသတးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်သံတၢ်ပှၢ်လၢအရၢၢ်စၢၣ်ဒိၣ်ဒ်ဒ်န့ၣ် ကဲထီၣ်ဝဲဒၣ်ခံဘျီတဘျီလၢကဆ့ကီၢ်စဲၣ် လၢအပူၤကွံာ်န့ၣ် သုးတၢ်သိၣ်လိကၠိတဘျီ ဘၣ်တၢ်ခးတကျိၤဘၣ်ဒိၣ်န့ၣ် သံဝဲဒီဒူၣ်ဒီးတၢ်ခဲတဘျီန့ၣ် ဃုာ်ဒီးကမျၢၢ်ဃုာ်ဒီး သုးမုၢ်သံၣ်ဘိဘၣ်သံဝဲဒၣ်န့ၣ်လီၤ. ဒီးတၢ်ကစီၣ်ပိာ်ထွဲကဒီးန့ၣ် မ့ၢ်ဝဲဒၣ်ဒ်အံၤ ဖဲကီးတရံးဝ့ၢ်တၢ်ဂ့ၢ်ဒီးလီၤမ့ၢ်နီၤ ကီးတရံးဝ့ၢ်တၢ်ဂ့ၢ်အီၤဒ်န့ၣ် ပမ့ၢ်ကွၢ်လၢအဝဲဒၣ် အဝဲပှၤအါဂၤပာ်ဖျါထီၣ်ဝဲသုးခိၣ်သုးနၢ်တနီၤပာ်ဖျါဝဲဒၣ်လဲၤလၢအဂ့ၢ်အကျိၤလီၤမ့ၢ်နီၤ တၢ်န့ၣ်ပတတဲထွဲလၢအဂ့ၢ်လၢၤဘၣ် တၢ်ခါန့ၣ်ထဲလၢလံအဃိန့ၣ် ပကတဲလၢတၢ်ကဲထီၣ်သးလၢပိာ်ထွဲထီၣ်သးလၢကီးတရံးဝ့ၢ်ခဲခဲအံၤန့ၣ် ဖဲလါအီးကထိဘၢၣ် 25 သီ 2022 န့ၣ် အဝဲဒၣ်ခီလၢကညီကီၢ်န့ၣ်ဖိးလီၤဝဲလံခဲခဲအံၤ ကီၢ်သူလ့ၤတၢ်ပၢဟီၣ်ကဝီၤဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ်ပူၤနီၤ မီၤစိရိၤအသုးခးလီၤဝဲဒၣ်ကျိဖးဒိၣ် ဖိသၣ်လၢအအိၣ်ဝဲဒၣ် 7 နံၣ်တဂၤ သးဖုးဘၣ်သးဒီးသးပ့ၤနီၣ်ကွံာ်အသးနီၤ ဒီးကဲထီၣ်သးအီၤဒ်န့ၣ် တနံၤညါလၢပအိၣ်ဒီး 24 သီလီၤမ့ၢ်နီၤ လၢကညီကီၢ်ဒီးခီလီၤလၢ 25 လံ အဃိသတးန့ၣ် တၢ်ဂ့ၢ်န့ၣ်ဟဲကဲသးဒ်အံၤ တၢ်ကဲထီၣ်သးန့ၣ် တဲဝဲဒၣ်ဖဲမဟါကတနံၤ ဟါလီၤခီအဆၢကတီၢ်ဖဲဖဲန့ၣ် တဲဝဲဒၣ် အဝဲကဘၣ်ဝဲဒၣ်ဖဲဟါလီၤခီ 5 နၣ်ရံၣ် ဒီးတုၤဝဲဒၣ်လၢ 8 နၣ်ရံၣ်န့ၣ် မီၤစိရိၤသုးတဖၣ်ခးလီၤဝဲကျိဖးဒိၣ်ဝးဝးလၢကီးတရံးဝ့ၢ် အခိၣ်အဃၢၤဒီးသဝီသ့ၣ်တဖၣ်အပူၤန့ၣ်လီၤ. ခီဖျိလၢကျိဖးဒိၣ်တၢ်လီၤတဲာ်တဘျီညါအံၤန့ၣ် တဲဝဲဒၣ်အသီၣ်ကလုၢ်တဒ်သိးလၢညါလၢၤဘၣ် ဒီးလီၤတဲာ်ဝဲဒၣ်န့ၣ် သီၣ်ဒိၣ်န့ၢ်ဒံးလၢအပူၤကွံာ်န့ၣ် ခံစးလၢတၢ်ဒုးကဲထီၣ်ဝံၤဒံး တဲဝဲဒၣ် ဒီးဂၤဒ်သိးကဘီယူၤဒုးသုးမ့ၢ်ပိၢ်လီၤတဲာ်အသိးန့ၣ်လီၤ. လၢတၢ်ဂ့ၢ်ဝဲအံၤဖီခိၣ်အဃိ ဖိသၣ်လၢအသးနံၣ်အိၣ်ဝဲ 7 နံၣ်တဂၤ လၢအဝဲအိၣ်လၢဟံၣ်ပူၤ ဖုးဘၣ်သးဒီး အဝဲသွံၣ်အသွံၣ်တၢ်လဲၤတရံးလၢအသးန့ၣ် ပတုာ်ဝဲနီၤ သွံၣ်ကျိၤတၢ်လဲၤတရံးပတုာ်ဝဲဒီး အဝဲဘၣ်အိၣ်ဝဲလၢ အဝဲဒၣ်တၢ်ဘၣ်ယိၣ်အပူၤ ဘၣ်ဆၣ်သနာ်က့ ခဲခဲအံၤန့ၣ် ခီဖျိလၢ CDM အပှၤကသံၣ်သရၣ်မုၣ်လၢဃိးဂဲၤဖဲဟီၣ်ကဝီၤတဂၤ အဝဲကွၢ်ထွဲက့ၤအီၤအဃိဒီး ခဲအံၤန့ၣ် အဝဲက့ၤနီၣ်ထီၣ်က့ၤသးလံန့ၣ်လီၤ. ဒီးတၢ်ဂ့ၢ်ဝဲအံၤဖီခိၣ်န့ၣ် ကမျၢၢ်သ့ၣ်တဖၣ်န့ၣ် အဝဲသ့ၣ်ဘၣ်မံဖုးမံဖုးဝဲကိးဂၤဒဲးနီၤ မဟါကန့ၣ် ခးစ့ၢ်ကီးဝဲဒီးကျိဖးဒိၣ်အဖျၢၣ် 10 တဲဝဲဒီး ကျိဖးဒိၣ်ကလုၢ်လၢအဂၤစ့ၢ်ကီး ပိာ်ထွဲသီၣ်ထွဲဃုာ်ဝဲစ့ၢ်ကီး ဒီးတၢ်ဂ့ၢ်ဝဲအံၤအဖီခိၣ်အဃိသတးန့ၣ် တဲဝဲဒၣ် ကမျၢၢ်တနီၤနီၤန့ၣ် ဟးက့ၤဖီမ့ၤဖီမ့ၤဝံၤဒီး အဝဲစံးလၢပှၢ်တၢ်ကျါလီၤမ့ၢ်နီၤ ကၠီၤနီၤမ့ၢ်ဘိၣ်လီၤ အီၣ်မ့ၤလၢဟံၣ်တဘူၣ်ဘၣ်ဒ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်ဂ့ၢ်တၢ်ပိာ်ထွဲထီၣ်အသးန့ၣ်လီၤ. အဃိသတးဒီး တၢ်သ့ၣ်တဖၣ်ပကြၢးလၢပလူၤကနၣ်ထွဲလၢနပာ်မ့ၢ်နီၤ တၢ်လၢကဲထီၣ်သးလၢနပာ်န့ၣ် အဝဲန့ၣ်တၢ်ဂ့ၢ်လၢဘၣ်ဃးလၢတၢ်ဂ့ၢ်လၢအဂၤသ့ၣ်တဖၣ်န့ၣ် တကြၢးလၢပဘၣ်ဆူၣ်ဒံးဘၣ် တၢ်လၢပဘၣ်ဒိးထံဒိးနၢ်န့ၣ် ပပှၤကလုာ်တၢ်ဟူးတၢ်ဂဲၤလၢတၢ်မဲာ်ညါမ့ၢ်ဂ့ၤ ကမျၢၢ်သ့ၣ်တဖၣ်တၢ်အိၣ်သးဒ်လဲၣ်န့ၣ်လီၤ. အဃိသတးဒီပုၢ်ဒီဝဲၢ်တၢ်ကစီၣ်တခါညါတခါညါကမ့ၢ်ဒၣ်ထဲလီၤမ့ၢ်နီၤ အဝဲတၢ်ကစီၣ်လၢဘၣ်ထွဲဘၣ်ဃးဝဲလၢ တၢ်ဒုးတၢ်ယၤကစီၣ်ဒုးအိၣ်လၢတၢ်လီၢ်အါတီၤဒံး ဘၣ်ဆၣ်သနာ်က့န့ၣ် ယတပာ်ဖျါန့ၢ်သုဒံးဘၣ်. သနာ်က့ အဝဲတၢ်ဆၢကတီၢ်လၢခိၣ်နၢ်သ့ၣ်တဖၣ်မ့ၢ်ဟ့ၣ်ဝဲတၢ်ခွဲးတၢ်ယာ်လၢတၢ်အိၣ်သးတၢ်ရဲၣ်တၢ်ကျဲၤအဖီခိၣ် ဒီးပှၤမုၢ်ဘၣ်ဒါသ့ၣ်တဖၣ်မ့ၢ်ဟ့ၣ်ဝဲတၢ်ခွဲးတၢ်ယာ် ဒီပုၢ်ဝဲၢ်တနီၤလၢဒိးန့ၢ်ဘၣ်ဝဲဆိတကပၤလီၤ ဝဲဒၣ်ကအိၣ်ဝဲသ့ၣ်သ့ၣ် မ့မ့ၢ်ယဲဒၣ်ယတပာ်လီၤဒံးဘၣ်မ့ၢ်နီၤ အဃိသတးဒီးဃ့ကညးကၠိဒီပုၢ်ဒီဝဲၢ်န့ၣ်လီၤ. အဃိသတးန့ၣ် တၢ်ဖံးတၢ်မၤလၢပပှၤကလုာ်သုးမုၢ်သံၣ်ဘိသ့ၣ်တဖၣ်ဘၣ်ဖံးဘၣ်မၤအိၣ်ဒံးဝဲဒီဒူၣ်အဃိန့ၣ်လီၤ. အဃိန့ၣ် ဟါလၢဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ သ့ၣ်နီၣ်ပပှၤကလုာ်စ့ၢ်ကီးလၢတၢ်ထုကဖၣ်သုးမုၢ်သံၣ်ဘိခဲလၢာ် ကညီဖီၣ်စုကဝဲၤခဲလၢာ်အဂီၢ်သ့ၣ်တဖၣ်န့ၣ် ပဆၢမုၢ်လၢ်လၢပပှၤကလုာ်ကညီဖိတသံၣ်ဃီတညၣ်ဃီနီၤ ပကမ့ၢ်တၢ်တမံၤဃီတပူၤဃီလီၤမ့ၢ်နီၤ အဃိသတးန့ၣ် ပအိၣ်နာ်က့ကရၢကရိလၢလီၤဖုလီၤဖှီၣ်နာ်က့သနာ်က့န့ၣ် ပတၢ်မုၢ်လၢ်န့ၣ် မ့ၢ်ဒၣ်လၢ ပကဒုးန့ၢ်က့ၤထံသဘျ့ကီၢ်သဘျ့အဃိန့ၣ် ကြၢးလၢပဘၣ်လဲၤတပူၤက့ၤတပူၤဃီနီၤ ကမ့ၢ်ဒၣ်တၢ်တမံၤဃီလီၤနီၤ ပနီၢ် အဝဲပဘ့ၣ်ခိၣ်ဒၣ်လီၤ ပတၢ်ကူတၢ်သိးဒၣ်လီၤ ပကူပကၤလွဲၢ်မ့ၢ်တဒ်သိးသနာ်က့န့ၣ် ပသးဒီးပတၢ်ပာ်သူၣ်ပာ်သးလၢပသွံၣ်လၢပသးဝဲ ပမ့မ့ၢ်ကညီန့ၣ် မ့ၢ်တၢ်လၢအဂ့ၤလီၤမ့ၢ်နီၤ တၢ်ဃံတၢ်လၤပနီၣ်ဒၣ်လီၤ တၢ်လၢဖံခိၣ်သဲးဖံဘၣ်ခိၣ်သဲးန့ၣ်နီၤ တမ့ၢ်တၢ်နီတမံၤဘၣ်နီၤ လီၤဂာ်ဒ်သိး ပက့ၢ်ပဂီၤဒီးပဒိးတမဲာ်ဒီးခုၣ်မ့ၢ်ဂ့ၤ ပကလ့ၤအီၤတဖဲထူမ့ၢ်ဂ့ၤ ပမၤဃံမၤလၤသး ခူတၢ်ခိၣ်သၣ်ဃံတကီလၢစံးမ့ၢ်ဂ့ၤမ့ၢ်နီၤ ဒီးပကူပကၤထီၣ်ဆ့ကၤကွံလံတနီၤ ပာ်ကၢတနီၤ သနာ်က့န့ၣ် တၢ်လၢအိၣ်လၢပလိၤဒီးဖံဘၣ်ခိၣ်န့ၣ် မ့ၢ်ဒၣ်တၢ်ဃံတၢ်လၤပနီၣ်တခါလီၤမ့ၢ်နီၤ တၢ်လၢနီၢ်နီၢ်န့ၣ် မ့ၢ်ဒၣ်လူအယံၤဆ့ဝဲ တဲဝဲ ပှၤကညီအကံၢ်အစီန့ၣ် ကဘၣ်ဖျါလၢကညီသွံၣ်မ့ၢ်အိၣ်ခဲလၢာ်န့ၣ် မ့ၢ်တၢ်လၢအဂ့ၤကတၢၢ်လၢပကညီဖိအဂီၢ်န့ၣ်လီၤ. အဃိသတးန့ၣ် ပပှၤကလုာ်ဖီၣ်စုကဝဲၤကိးဒူၣ်ဒဲး ကမ့ၢ်ဝဲတၢ်ဃူတၢ်ဖိးပနီၣ်န့ၣ် ယဆၢမုၢ်လၢ်လၢ ကမ့ၢ်ဝဲတၢ်တမံၤဃီန့ၣ် မ့ၢ်တၢ်ဆၢမုၢ်လၢ်စ့ၢ်ကီးန့ၣ်လီၤ. တၢ်ဘျုး ဟါလၢဂ့ၤအိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ မ်သုတၢ် တၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်မ့ၢ်ဂ့ၤ လၢသုစူၢ်သုနာ်အီၤ တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသု လၢသုတၢ်ဖံးတၢ်မၤအပူၤ ကထိၣ်ဖိတအိၣ်ဖိန့ၢ်သုစ့ၢ်ကီး လၢသုတၢ်မုၢ်လၢ်အပူၤစ့ၢ်ကီးန့ၣ် မ့ၢ်တၢ်ဆၢဂ့ၤန့ၢ်သုစ့ၢ်ကီး ဒီးခိၣ်နၢ်တဂၤလၢ်လၢ်မ့ၢ်ဂ့ၤ လၢအဝဲဟံးထွဲနဲၣ်ကျဲပှၤဖိလံၤလၢအဘၣ်သးသိၣ်သီဖိလံၤလၢ တၢ်ဂ့ၢ်တၢ်ဝီဖီခိၣ်န့ၣ် မ်ပကဟံးန့ၢ်တၢ်မၤလိမၤဒိးသ့ၣ်တဖၣ်လၢဖီခိၣ်နီၤ ခိၣ်နၢ်တဂၤလၢ်လၢ်ဂ့ၤမ့ၢ်ဂ့ၤမ့ၢ်နီၤ တၢ်လၢခိၣ်နၢ်သ့ၣ်တဖၣ်န့ၣ် အတၢ်ဂံၢ်စၢ်ဘါစၢ်ကအိၣ် ဒီးတၢ်ဘၣ်ဘျီးဘၣ်ဒါကအိၣ်စ့ၢ်ကီး သနာ်က့လၢတၢ်ဂံၢ်စၢ်ဘါစၢ်တပကကွၢ်ကပၤန့ၢ်အသ့ၣ်တၢ်ဂံၢ်စၢ်ဘါစၢ်စ့ၢ်ကီး တၢ်ဘၣ်ဘျီးဘၣ်ဒါတပၤဒီးပကဟံးန့ၢ်တၢ်မၤလိ တၢ်တဂ့ၤတဝါလၢဖံးမၤသ့ၣ်တဖၣ်ဒီးပသုတဆူန့ၣ် ပခိၣ်နူာ်ပူၤတဂ့ၤ ဒ်န့ၣ်အသိးစ့ၢ်ကီးနီၤ ခါဆူညါလၢပပှၤကလုာ်လၢ အိၣ်လီၤတဲာ်သ့ၣ်တဖၣ်န့ၣ် ကဘၣ်မ့ၢ်ပှၤလၢလဲၤခီဖျိဒီး ကဘၣ်ဆၢထၢၣ်ဂ့ၤဒီးပှၤကလုာ်ဝဲအိၣ်ဒံးဝဲအဃိန့ၣ်လီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်ဟါလၢဂ့ၤကိးဂၤဒဲးနီၤ.